ကဲ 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 ဂီၤနံၤဟါနၤလၢအဂ့ၤ သမူသကိးသ့ၣ်, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ အမိၢ်ပၢ်သရၣ်သမါ အခဲလၢာ် မ်သုကအိၣ်ဆူၣ်အိၣ်ချ့ အဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. အဝဲန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါ အဆၢမုၢ်လၢ်သုန့ၣ်လီၤ. တနံၤညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဒီးသု အဝဲဖုၣ်ကိာ်လီၤ. တခါဖိခံခါဖိန့ၣ်လီၤ. တၢ်ကစီၣ်တၢတၢတခါဒုး ဆိကမိၣ်တၢ်ဒီးပှၤသ့ၣ်ညါလၢာ်လံ နာ်က့ဟီဒုး သ့ၣ်ညါဆိဝဲယတဘျုးခီၣ်လံ နာ်က့ဟီခီဖျိလၢ တၢ်ကစီၣ်ဖးဒိၣ်တဟးထီၣ်ဒံးဘၣ်အဃိသတးန့ၣ် တဒုးဟးထီၣ်ဘၣ်. တၢ်ကစီၣ်န့ၣ် တၢတၢတခါန့ၣ် အဝဲ ယအဲၣ်ဒိးတဲလၢ မၤနၢၤပျီဟီၣ်ကဝီၤ, မၤနၢၤပျီဟီၣ်ကဝီၤန့ၣ် ဒီဘ့ၣ်တုၤလၢမဲာ်တဝီ တလီၢ်ဂုၤဂၤ ဖဲလဲၤပှဲၤကီၢ်ဆၣ်ဖဲန့ၣ် ဒီဘ့ၣ်န့ၣ်ဒီး အဝဲတုၤက့ၤဒၣ်လၢ KNLA KNDO စုပူၤ ဒ်သိးလၢ မၤနၢၤပျီအသိးလၢညါလံ. အဝဲန့ၣ်မ့ၢ်ဒၣ်တၢ်တၢတခါ, ဒီးခံခါတခါန့ၣ် ယိၤတၢ်ကစီၣ်ကွဲးပာ်ဖျါထီၣ်ဝဲဒၣ်ဘၣ်ဃးလၢ တချုးလၢအဝဲန့ၣ် ပှၤကထီၣ်မၤန့ၢ်က့ၤဒ်ကိးတံၢ်သိ ကိးဆီနံၣ်အဆၢကတီၢ်, ဒီးဆူမဲာ်ညါတခါန့ၣ်ဒီး အဝဲန့ၢ်ဝ့ အတၢ်တိာ်တၢ်မုၢ်လၢ် လၢရၢၢ်ခၢၣ်အဖီခိၣ်လၢ 1965 နံၣ်လံၤလံၤ, ဒီးတုၤလၢခဲအံၤ, ဒီးလီၢ်ခံကတၢၢ်န့ၣ် ဘၣ်မနုၤအဃိလၢပှၤဒုးဖျိးက့ၤဝဲဒၣ် KNU ဒီး KNDO လၢအ့စ့ၣ်လဲၣ်, ဒီးပှၤလၢဒုးဖျိးတၢ်န့ၣ် မ့ၢ်ဝဲဘၣ်ဒၣ်မတၤတဖၣ်လဲၣ်န့ၣ်, အဝဲမ့ၢ်တၢ်လၢ သမဲကၠီသ့ၣ်တဖၣ်န့ၣ် မ့ၢ်တၢ်လၢ ပက ပဲာ်ထံနီၤဖးအီၤ ဒီးပကဆိကမိၣ်သကိးအီၤအဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲအီၤလၢ တနံၤညါအံၤ ဒီးဆူမဲာ်ညါတခါန့ၣ် ရၢၢ်ခၢၣ်မၤဟးဂီၤဝဲဒၣ်ပယီၤကါအခိၣ် 20 တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲအီၤလၢတနံၤညါအံၤ တဂီၤညါအံၤန့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤဒုးပှၤကွဲးလီၤဒီဒူၣ်လီၤ လၢခ့သံမ့ၢ်ဂ့ၤ, KIC မ့ၢ်ဂ့ၤ, ဒီးလၢအဝဲန့ၣ်န့ၣ် Salween Press မ့ၢ်ဂ့ၤန့ၣ် ကွဲးလီၤဝဲဒၣ် ဒီဒူၣ်ဒီထၢလီၤ. ဒီးတၢ်အိၣ်သးဖဲအံၤန့ၣ် ပသ့ၣ်ညါဘၣ်ကိးဂၤဒဲးလီၤ. တၢ်ဝဲန့ၣ်န့ၣ် မ့ၢ်တၢ်ရ့ဒိၣ်လၢကညီဖိအဂီၢ်, ဒီးမ့ၢ်တၢ် စံၣ်စိၤတဲစိၤ စံၣ်စိၤနုာ်ဖးဒိၣ်လၢကညီဖိအဂီၢ်ဒီး ယနာ်တပှၢ်တၢၢ်လၢကညီဖိကိးဂၤဒဲးန့ၣ်သ့ၣ်ညါဝဲလီၤ. ဖဲ 1995-16 န့ၣ် အဝဲမၤနၢၤပျီဘၣ်ဟးဂီၤကွံာ်ဝဲ အဃိသတးန့ၣ် ပှၤကညီဖိအါဒံအါဂၤလၢဟီၣ်ခိၣ်ချၢဒီတမဲာ်ညါန့ၣ် ပကတဲလၢသူၣ်ဟးဂီၤသးဟးဂီၤ ဒီးတကးဒံးဘၣ်န့ၣ် တုၤဒၣ်လဲာ်လၢမၤနၢၤပျီလီၤဝံၤတဘျီဃီန့ၣ် တၢ်ဒိးဝါသုးကျိၤမ့ၢ်ဂ့ၤ, ဒ်သိးဖုယီၢ်န့ၣ်သုးကျိၤမ့ၢ်ဂ့ၤ, ဘူးတူတူၣ်သုးကျိၤတၢသုးကျိၤခံ, ဒီးတၢ်ဒိးဝါသုးကျိၤလၢ တၢ်လၢညါန့ၣ် သုးကျိၤန့ၣ် လၢဘၣ်ခီပၤန့ၣ် လီၢ်ခၢၣ်သးန့ၣ် သုးကျိၤတၢသုးကျိၤခံမး, မ့မ့ၢ်လၢ သုးက့သၢသုးက့ခံ ဒီးသုးက့ယဲၢ်န့ၣ် ပာ်ဖှိၣ်ဝဲဒၣ်လၢတၢ်ဒိးဝါသုးကျိၤမးနီၤ. အဃိသတးန့ၣ်န့ၣ် တုၤလၢအဝဲမၤနၢၤပျီလီၤဝံၤတဘျီဃီန့ၣ် ပှၤလီၤမုၢ်လီၤဖးဒီး ပကတဲလၢတၢ်မုၢ်လၢ် လီၤပှီၢ်ကွံာ်လၢာ်လီၤမးနီၤ. ဘၣ်ဆၣ်သနာ်က့န့ၣ် တုၤလၢဝဲတၢ်လီၢ်ဖဲန့ၣ်န့ၣ် အနံၣ် 30 အကတီၢ်ပူၤ, အနံၣ် 30 အကတီၢ်ပူၤလၢ ပှၤကညီဖိ ခီဖျိလၢပှၤကညီဖိတနီၤနီၤယိးကဒါဘီဒီး အဝဲပာ်ဖှိၣ်မၤသကိးတၢ်ဒီးဒုၣ်ဒါအဃိသတးန့ၣ် လၢအနံၣ် 30 အတီၢ်ပူၤန့ၣ် အဝဲအိၣ်ဝဲဒၣ်လၢ ဒုၣ်ဒါအစုပူၤန့ၣ်လီၤ. ဘၣ်ဆၣ်သဒီးအဝဲန့ၣ်န့ၣ် ဖဲတလါညါအံၤ December ဆၢကတီၢ်န့ၣ် ပထံၣ်ဘၣ်လၢ KNDO ဒီး KNLA ဒီး ABSDF အဝဲန့ၣ်ဘၣ်ဃးလၢ ကၠီသးတၢ်မဒီး ပာ်ဖှိၣ်ထီၣ်လိာ်အသးဒီးလဲၤထီၣ်ရှဲပျီကွံာ်ဝဲဒၣ် ကိးတံၢ်သိ လၢမ့ၢ်ဝဲဒၣ်နိၣ်ဒ့မ့ၢ်ဂ့ၤ ကိးဆီနံၣ်မ့ၢ်ဂ့ၤ ခဲလၢာ်ခဲဆ့ဝံၤဒီး အဝဲန့ၣ်န့ၣ် မၤန့ၢ်ဝဲဒၣ်တၢ်စုကဝဲၤဟီန့ၣ် ဒီဖုဒီဂီၢ်န့ၣ်လီၤ. ဒီးဖဲလၢလဲၤရှဲကွံာ်ဝဲဒၣ်တၢ်လီၢ်တၢ်ကျဲဝဲန့ၣ်န့ၣ် ပထံၣ်ဘၣ်လၢ မၤန့ၢ်စ့ၢ်ကီးဒီးအဝဲန့ၣ် ပှၤဖး မၤန့ၢ်စ့ၢ်ကီးဝဲဒၣ်ဒီးပှၤဖး ဒီးမၤန့ၢ်စ့ၢ်ကီးဝဲဒၣ်ဒီး အဝဲန့ၣ် မၤန့ၢ်ဝဲဒၣ်ဒီးပှၤဖးဒီးမၤန့ၢ်စ့ၢ်ကီးဝဲဒၣ်ဒီး အဝဲန့ၣ်န့ၣ် 120 မမ န့ၣ်လီၤ. ဒီးတၢ်ကစီၣ်န့ၣ် တနီၤနီၤဟးထီၣ်လၢဒီးပှၤကမၤန့ၢ်ဃုာ်ဒီး 122 မး 122 ဘၣ်ဆၣ်န့ၣ် 122 ခီဒုး ပတထံၣ်ဒ်အဂီၢ်လီၤဘၣ်မး မ့မ့ၢ်လၢ 120 မ့ၢ်ဂ့ၤ 100 ပကတဲ 81 မ့ၢ်ဂ့ၤ 60 မမ မ့ၢ်ဂ့ၤဒုး အဝဲအဂီၢ်ဒီး ပထံၣ်ဘၣ်လံန့ၣ် အဝဲတၢ်ကစီၣ်ဟးထီၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်ရ့ဒိၣ်ကတၢၢ်လၢကညီဖိအဂီၢ်ဒီး မ့ၢ်ဝဲဒၣ်ဒ်ယတဲအသိးလီၤ. ပယီၤန့ၣ်ထံၣ်ကၠိဃာ်ဝဲဒၣ်လၢ မၤနၢၤပျီန့ၣ် မ့ၢ်န့ၢ်က့ၤန့ၣ် အဝဲပကတဲလၢနမ့ၢ်သူၣ်လီၤ အဝဲလီၢ်ခၢၣ်သးန့ၣ် ဘူးလၢသုးက့ဃု သုးက့နွံ သုးက့ယဲၢ် ဒီးအဝဲသုးက့တၢ သုးက့ကိးဘ့ၣ်ဒဲးအဂီၢ်န့ၣ် အဝဲမ့ၢ်ဒၣ်လီၢ်ခၢၣ်သး central လၢအဘၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ယအဲၣ်ဒိး ပာ်ဖျါထီၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်က့ၤလၢ တၢ်စံၣ်စိၤတဲစိၤအပူၤန့ၣ် မၤနၢၤပျီန့ၣ် ပှၤကညီသံလၢ ကထိကထိမ့ၢ်နီၤ, ဒီးအနံၣ် 30 အတီၢ်ဒီး ပှၤကညီကဘၣ်ဆိးကွံာ်ဝဲ, ဒီးဆိကမိၣ်သးဒီး ဖုဘိၣ်မၠါမ့ၢ်ဂ့ၤ, ဖုဘၣ်သ့ၣ်မ့ၢ်ဂ့ၤ, ဖုတၢ်မျၢ်ဘီမ့ၢ်ဂ့ၤ, ခိၣ်နၢ်လၢအအိၣ်ဘၣ်လၢမၤနၢၤပျီသ့ၣ်တဖၣ်တဂၤလၢ်လၢ်န့ၣ် လၢတၢ်တဝီညါအံၤန့ၣ် ယဆိကမိၣ်သးလၢအဝဲသ့ၣ်တဖၣ် မ့ၢ်အိၣ်မူဘၣ်ဒံးမ့ၢ်နီၤ, ကသးခုဃုာ်လၢပကျါဖးဒိၣ်ညါ, ဒီးပသိၣ်ဒူသိၣ်မှံၤလၢမိၢ်ပၢ်လၢအအိၣ်တ့ၢ်ဒံး, ဒီးပကတဲလၢ ဘၣ်ဒိဘၣ်ထံးမ့ၢ်ဂ့ၤ, ဒီးဘၣ်က့ဘၣ်ကွဲးမ့ၢ်ဂ့ၤ, ဒီးတနီၤနီၤဒ်ပကတဲလဲၤတုၤလၢထံဂုၤကီၢ်ဂၤမ့ၢ်ဂ့ၤ, ယနာ်တပှၢ်တုၤလၢပှၤလၢအဒိၣ်ထီၣ်ဝဲလၢမၤနၢၤပျီသ့ၣ်တဖၣ်န့ၣ် တၢ်အိၣ်သးတကတီၢ်ညါအံၤဒ်အဝဲလၢအဂီၢ်န့ၣ် ကကဲထီၣ်ဝဲဒၣ်တၢ်သူၣ်ခုသးခု, ဒီးတၢ်သူၣ်မံသးမုာ်ဖးဒိၣ်ညါလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢ ပာ်လုၢ်ပာ်ပှ့ၤဝဲဒၣ် ပကတဲလၢပခိၣ်ပနၢ် လၢရဲၣ်ကျဲၤတၢ် သုးမုၢ်သံၣ်ဘိလၢရဲၣ်ကျဲၤတၢ် သုးက့နွံပှၤဘၣ်မူဘၣ်ဒါလၢ အဝဲန့ၣ်န့ၣ် ရဲၣ်ကျဲၤသကိးတၢ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲအီၤတၢတခါ, ဒီးတၢ်ခံခါတခါန့ၣ် အဝဲယဟံးန့ၢ်လၢယိၤတၢ်ကစီၣ်အပူၤ နာ်က့ကွဲးလီၤဝဲဒၣ်န့ၣ် ကွဲးလီၤဝဲဒၣ်တၢ်တနံၤဃီလၢပှၤမၤဝဲဒၣ် နံၣ်အနံၣ်လီၤ. အဝဲကွဲးဝဲဒၣ်န့ၣ် တၢ်လၢတၢ်ရဲၣ်တၢ်ကျဲၤတခါန့ၣ် စးထီၣ်အသးလၢ ပှၤရဲၣ်ကျဲၤတၢ်ဟီန့ၣ် စံးဝဲဒၣ်လၢ အဝဲန့ၣ်န့ၣ် မ့ၢ်ဝဲဒၣ် KNDO သုးရ့ၣ်တၢ ဒီးအဝဲန့ၣ်န့ၣ် KNDO သုးရ့ၣ်တၢ ဒီးအဝဲန့ၣ်န့ၣ် တၢ်ခံခါတခါန့ၣ်မ့ၢ်ဝဲဒၣ် သုးက့ယဲၢ်အ commander န့ၣ်လီၤ. ပှၤရဲၣ်ကျဲၤတၢ်န့ၣ် အဝဲန့ၣ်န့ၣ် တၢ်လၢတၢ်လီၢ်ဖဲန့ၣ်န့ၣ် စံးဝဲဒၣ်လၢတမ့ၢ်ဝဲဒၣ် သုးက့နွံ တမ့ၢ်ဝဲဒၣ်သုးက့ယဲၢ်တၢ်ဟီၣ်ကဝီၤဘၣ်. ဒီးဘၣ်ဆၣ်သနာ်က့ဟီန့ၣ် ပှၤလၢအလဲၤကၠူကၠီၣ် ပှၤလၢအနုာ်လဲၤနုာ်လီၤဒုးတၢ်ဟီန့ၣ် မ့ၢ်ဝဲဒၣ် ပကတဲလၢ မ့ၢ်ဝဲဒၣ် KNLA အပှၤလၢသုးက့ယဲၢ် ဒီးပာ်ဃုာ်ဒီး commander မ့ၢ်နီၤ ပာ်ဃုာ်ဒီးခိၣ်ပသူ 48 ဒီး KNDO အသုးရ့ၣ်တၢ ပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢန့ၣ်အကျါ အဃိသတးန့ၣ် လဲၤဒုးဝဲဒၣ် ပကတဲလၢ အဝဲန့ၣ်လဲၤဒုးဝဲဒၣ်တၢ်ဖဲ ပကတဲကိးဆီနံၣ်မ့ၢ်နီၤ ကိးဆီနံၣ် ကိးတံၢ်သိ အဟီၣ်ကဝီၤန့ၣ် တမ့ၢ်ဝဲဒၣ် ပကတဲသုးက့ယဲၢ်ဟီၣ်ကဝီၤမ့ၢ်နီၤ အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢအတၢ်ချဲးလိာ်အသး ခီပညီန့ၣ် ဘၣ်သဘံၣ်သဘုၣ်လိာ်သးသုးက့နွံန့ၣ်လီၤန့ၣ် အဝဲ ပယိၤအတၢ်ကစီၣ်ကွဲးလီၤဝဲဒ်န့ၣ်မ့ၢ်နီၤ အဝဲန့ၣ်ယိၤတၢ်ကစီၣ်ကွဲးလီၤဒ်န့ၣ် အဃိသတးန့ၣ် ဒ်လဲၣ်ကလီၤန့ၣ် အကွဲးလီၤဒၣ်ဆူမဲာ်ညါတခါန့ၣ်ဒ်လဲၣ်န့ၣ် အဝဲန့ၣ်ကွဲးလီၤဒၣ်လၢ ပှၤရဲၣ်ကျဲၤတၢ်ဝဲန့ၣ် စးထီၣ်လၢ December 9 သီမ့ၢ်နီၤ တဲဆိဝဲဒၣ်လၢပှၤရဲၣ်ကျဲၤအဝဲန့ၣ် စးထီၣ်လၢ December 9 သီ နာ်က့ဟီဒီးတုၤလၢ ခဲအံၤန့ၣ် အဝဲပကတဲလဲၣ်န့ၣ် December 9 သီ ဒီးတုၤလၢ အတၢ်မၤဝဲဒၣ်ဝံၤဝဲဒၣ်တစုန့ၣ်လီၤ. အဝဲ action ဖျဲအိၣ်ဝဲဒၣ်န့ၣ် ဖျဲလီၤဃာ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တၢ်ကစီၣ်တနီၤစံးဝဲဒၣ်လၢပယီၤန့ၣ် ကထိဝဲဒၣ်သုးကျိၤလၢ သုးက့နွံအဂီၢ်န့ၣ် မ့ၢ်စးထီၣ်တစးထီၣ်ဒီး တယါတဘၣ်ဒံးဘၣ် တၢ်ကစီၣ်ဟးထီၣ်လၢ တယါဝ့ၢ်ဃီဒီး တအိၣ်ဒံးနီတပူၤဘၣ်. နာ်က့ဟီဒီး မ့မ့ၢ်ထဲတမံၤဃီဒီး အဝဲ ဒီး တပာ်ဒ့ဃီဒီး မ့မ့ၢ်လၢသုးက့ယဲၢ်ဃီဒီးထိဝဲအါထီၣ်, ဒီးသုးက့ဃုဃီဒီးထိဝဲအါထီၣ်, သုးက့သၢသုးက့ခံဃီဒီးထိဝဲအါထီၣ်န့ၣ်လီၤ. ဒီးဖဲလၢတၢ်ဒုးတၢ်ယၤလၢမၤနၢၤပျီဆၢကတီၢ်န့ၣ် အဝဲပထံၣ်ဘၣ်လၢပယီၤန့ၣ်ဟဲကွံာ်လီၤဝဲဒၣ် မ့ၣ်ပိၢ်ဖးဒိၣ်န့ၣ် ပကတဲလၢ ယဲၢ် ခံဘျီမ့ၢ်နီၤ လွံၢ်ဖျၢၣ်, ဒီးအဝဲန့ၣ်ပ့ၢ်လီၤဒၣ်ပိာ် 500 ဘူးန့ၣ်လွံၢ်ဖျၢၣ်န့ၣ်လီၤ. ဒီးလၢတၢ်ဒုးတၢ်ယၤတဘျီညါအံၤန့ၣ် တၢ်ဘၣ်ဒိဘၣ်ထံးဆံးအါဆံးအါဒီး ပတသ့ၣ်ညါဘၣ်. နန့ၣ်သ့ၣ်ညါထဲတမံၤလၢအမ့ၢ်ဝဲဒၣ်သုးခိၣ်ကီၢ်လါဟ့, အမံၤလၢကီၢ်လါဟ့လီၤ. ဒီးပှၤန့ၣ် ပှၤဖိသၣ်လီၤ ပှၤဒုးအကနၣ်လီၤ. ဒီးအဝဲမ့ၢ်ဝဲဒၣ်ပှၤသူၣ်ဘီၣ်သးစၢ်တဂၤ လၢသးဝါခးအပှၤတဂၤန့ၣ်လီၤ. ကဲပြဲးမ့ၢ်နီၤ အဝဲန့ၣ်န့ၣ် ဒီးအဝဲန့ၣ်န့ၣ် ပှၤလၢအသံဝဲဒၣ်လၢတၢ်ဒုးပျီဖဲန့ၣ် ဒီးတၢ်ကစီၣ်အီၤဒုးဟးထီၣ်ဃုာ် ဒီးအဝဲန့ၣ်သုးခိၣ်ကီၢ်လါဟ့သံဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ယဲယထံၣ်လၢအဝဲန့ၣ်အမါ အဟံၣ်ဖိဃီဖိဃီန့ၣ် ပဒီသကိးဒီးလၢ Facebook အပူၤလီၤ. ဒီးတီၣ်ထီၣ်ဝဲအဂီၢ်ဒီး လီၤသးကညီၤယၤ အဖိဃီန့ၣ်ကအိၣ်ဒၣ်ဖဲအဖိအိၣ်ဃီတဂၤဖိ, အဖိန့ၣ်ကအိၣ်ဒၣ်ဖဲတနံၣ်ဧါ တနံၣ်တအိၣ်တဝၢ်ဒံးဘၣ်မ့ၢ်နီၤ. အဝဲန့ၣ် မ့ၢ်တၢ်တခါလၢအလီၤသးအုးဒိၣ်မးမ့ၢ်နီၤ. အဝဲ ပသးတမုာ်ဘၣ်မ့ၢ် ပထံၣ်တၢ်ဂ့ၢ်ဝဲန့ၣ်ဒီး အဝဲမ့ၢ်တၢ်တခါလၢ လီၤဘၣ်ဒိသူၣ်ဘၣ်ဒိသး ဖးဒိၣ်န့ၣ်လီၤ. အဃိသတးန့ၣ်ဒီး မ့မ့ၢ်လၢတၢ်ဘၣ်ဒိဘၣ်ထံးအဂၤဟီဒီးတသ့ၣ်ညါဘၣ် နထဲတမံၤဟီန့ၣ် သ့ၣ်ညါဒၣ်လၢပှၤလၢအသံအီၤန့ၣ်မ့ၢ်ဒၣ်သုးခိၣ်ကီၢ်လါဟ့တဂၤန့ၣ်လီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးပာ်ဖျါထီၣ်ဝဲဒၣ် ဘၣ်ဃးဒီး ဒီးပှၤဝဲန့ၣ်မ့ၢ်စ့ၢ်ကီးဝဲဒၣ် ပှၤလၢအရဲၣ်ကျဲၤဝဲဒၣ်တၢ်ဒုးတၢ်ယၤဝဲန့ၣ် ဒီးမ့ၢ်ဝဲဒၣ်ပှၤသူၣ်ဘီၣ်သးစၢ် ဒီးပှၤသူအီၤလၢကဘၣ်ရ့ၣ်ကိၣ်မ့ၢ်ဂ့ၤ ကဘၣ်ဃုသ့ၣ်ညါတၢ်လီၢ်တၢ်ကျဲမ့ၢ်ဂ့ၤန့ၣ် အဝဲန့ၣ်ကျဲးစၢးဝဲဒၣ်န့ၣ်လီၤ. ဘၣ်ဆၣ်ဒီးလၢတၢ်တဝီညါန့ၣ် အမူဒါလၢပှဲၤလံ. အဃိသတးဒီး ဆၢမုၢ်လၢ်လၢ သုကသ့ၣ်နီၣ်ဘၣ်ဟံၣ်ဖိဃီဖိလၢတၢ်ထုကဖၣ် အဟံၣ်ဖိဃီဖိန့ၣ် သရၣ်မုၣ်န့ၣ် မ့ၢ်ပှၤဖျိအီၤလံာ်စီဆှံကၠိကနၣ်လီၤမနီၤ, ဖျိအီၤလံာ်စီဆှံကၠိ ဒီးဘၣ်ကွၢ်ဖိးဃဲက့ၤဒၣ်ဖိတဂၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢ ယအဲၣ်ဒိးတဲ, ဒီးဆူမဲာ်ညါတခါန့ၣ် ယအဲၣ်ဒိးတဲန့ၣ် ကဲ မတၤက့ၤကွၢ်က့ၤလၢတၢ်စံၣ်စိၤတဲစိၤပူၤဒီး ပကဖးသကိးလံာ် အဝဲန့ၣ်န့ၣ် ယလဲၤထံၣ်လၢအဝဲသွံၣ်ကညီတဂၤ ဖိးလီၤစ့ၢ်ဝဲဒၣ်, ပလၢမံၤလၢသွံၣ်ကညီတဂၤ ဖိးလီၤစ့ၢ်ဝဲဒၣ်န့ၣ်လီၤ. အဝဲတၢ်ကစီၣ်တခါန့ၣ်န့ၣ် အဝဲကြၢးမ့ၢ်ဝဲဒၣ်တၢ်လၢတၢ်မၤလိမး တၢ်စံၣ်စိၤတဲစိၤလီၤမးနီၤ. ကဲ မ့မ့ၢ်ကန့ၣ်န့ၣ် ဖဲလၢအဝဲန့ၣ် ကီၢ်ခိၣ်စီၤဘးအူကၠံ စီၤဘဲလ့ၣ် ပှၤခိၣ်ပှၤနၢ်ဒိၣ်ထီသ့ၣ်တဖၣ်န့ၣ် အိၣ်ဝဲဒၣ်ဖဲအင်းစိန်န့ၣ် ဒ်သိးလၢအဝဲန့ၣ်န့ၣ် နေဝင်းန့ၣ် ကထီၣ်သံက့ၤဝဲဒၣ်အင်းစိန်ကန့ၢ်အဂီၢ်န့ၣ် အဝဲသူဝဲဒၣ်မတၤသ့ၣ်တဖၣ်လဲၣ်န့ၣ် သူဝဲဒၣ်ဗမာပြည် ဗကပ ဗကပ မးနီၤ, ဗမာပြည်ကွန်မြူနစ်ပါတီ အပှၤလၢအမ့ၢ်ဝဲဒၣ် ဗိုလ်ချုပ်ကျော်စွာ အန့ၣ်န့ၣ် ကဲထီၣ်ဒၣ်တဲမူ ဒီးကဲထီၣ်ဒၣ်တဲမူန့ၣ်လီၤ. ဒီးဆၢကတီၢ်ဖဲန့ၣ်အီၤန့ၣ်န့ၣ် ပှၤကညီန့ၣ် ကိးဂၤဒဲးန့ၣ်မ့ၢ်ပှၤသးလီထံသးလီကီၢ် ဒီးပှၤကိးဂၤဒဲးန့ၣ်မ့ၢ်ဝဲဒၣ် ဂုာ်လိာ်လၢတၢ်သဘျ့ တၢ်ထွံၣ်ထိၣ်ဖျဲးသးဒီးအဝဲန့ၣ်န့ၣ် ဖဆပလပဒိၣ်တၢ်ကသူၣ်ထီၣ်ထံသူၣ်ထီၣ်ကီၢ်အဂီၢ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ တၢ်ကသူၣ်ထီၣ်ထံသူၣ်ထီၣ်ကီၢ်အဂီၢ်န့ၣ် ဖဲန့ၣ်အခါန့ၣ်န့ၣ် မ့မ့ၢ်လၢပှၤလၢအဟဲဒုးဝဲဒၣ် ပကတဲလၢ ပှၤလၢအဟဲဒုးဝဲဒၣ် KNDO ဒီး KNU ဖဲဝဲၤလီၢ်ခိၣ်သဲးဝဲန့ၣ် ပှၤလၢအဟဲဒုးဒၣ်န့ၣ် အိၣ်ဝဲဒၣ် သုးရ့ၣ် 3 ဒီးသုးရ့ၣ် 5 အဝဲန့ၣ်ကိးဝဲဒၣ်လၢ Federal Army မ့ၢ်နီၤ. ပှၤလၢဟဲဒုးဒၣ်န့ၣ်မ့ၢ်ဒၣ် ဆ့ ဒီးကဆ့ၣ်သ့ၣ်တဖၣ် အဝဲန့ၣ်ဟဲနုာ်လီၤဒုးဝဲဒၣ်ဒီးအဝဲန့ၣ်န့ၣ် ပကတဲလၢခံတဆီတဆီဒီးပဘၣ်ဂုာ်က့ၤပသးတဆီတဆီန့ၣ်လီၤ. အဃိသတးန့ၣ်ဒီး တၢ်တခါဒီးမ့ၢ်တၢ်တခါလၢအလီၤဆိကမိၣ်ဒိၣ်မးဒီး ပကပဲာ်ထံနီၤဖးအီၤမ့ၢ်နီၤ. အဃိသတးန့ၣ်ဒီးခဲအံၤ အဝဲန့ၣ်ဒီး ပှၤပာ်ဖှိၣ်ဒီးလိာ်သးန့ၣ် ဟဲဒုးသကိးဝဲဒၣ် ပှၤလၢကမၤန့ၢ်ထံမၤန့ၢ်ကီၢ်သ့ၣ်တဖၣ်အဂီၢ် အဃိသတးန့ၣ်ဒီး တၢ်တခါဒီးမ့ၢ်ဝဲဒၣ်တၢ်လၢအလီၤဆိကမိၣ်ဒိၣ်မး အဃိသတးန့ၣ် ကညီဖိသ့ၣ်တဖၣ် ကြၢးဆိကမိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤတခါန့ၣ်လီၤ. ဒီးဆူမဲာ်ညါတခါ တၢ်လၢယအဲၣ်ဒိးတဲန့ၣ် တၢ်မနုၤလဲၣ်န့ၣ် ဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲန့ၣ် မ့ၢ်ဝဲဒၣ် 1965, 64, 65 ဖဲန့ၣ် နေဝင်းကတိၤလီၤဝဲဒၣ်တၢ်လၢ ရၢၢ်ခၢၣ်ကီၢ်, ဖဲန့ၣ်အဆၢကတီၢ်န့ၣ် ရၢၢ်ခၢၣ်ကီၢ်န့ၣ်မ့ၢ်ဝဲဒၣ် ကီၢ်ပယီၤဒီဘ့ၣ်န့ၣ် ကီၢ်စဲၣ်လၢအထူးတီၤကတၢၢ်ခံဘ့ၣ်တဘ့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်သိးကကဲထီၣ်ဝဲဒၣ်ကီၢ်စဲၣ်လၢအဖှီၣ်ကတၢၢ်တဘ့ၣ်န့ၣ် နေဝင်းမၤဝဲဒၣ်ဒ်လဲၣ်န့ၣ် အဝဲတဲဒၣ်တပိၢ်န့ၣ် ကျီနဘၣ်ကျီသံကွံာ်အီၤ မ့ၢ်ခီပညီနဘၣ်ကျီဃုာ် ခီပညီနမ့ၢ်အဲၣ်ဒိးကျီသံတပိၢ်န့ၣ် ဘၣ်ထဲလၢအဂ့ၤမ့ၢ်နီၤ. နမ့ၢ်တထဲလၢအဂ့ၤဘၣ်န့ၣ် အဝဲန့ၣ်ဒိၣ်ထီၣ်ထီထီၣ်ဝဲဒၣ်သ့ဘၣ်. ဖဲ 1965 ဖဲန့ၣ်န့ၣ် အဝဲတဲလီၤဝဲဒၣ်လၢ မုၢ်နံၤဒိၣ်တခါအပူၤန့ၣ်လီၤ. လၢန့ၣ်အဃိသတးန့ၣ်န့ၣ် စံးဝဲဒၣ်ဒ်လဲၣ်န့ၣ် မ့ၢ်မနုၤလဲၣ်န့ၣ် နမ့ၢ်ကွၢ်ထံက့ၤ ရၢၢ်ခၢၣ်န့ၣ် အဝဲမ့ၢ်ဝဲဒၣ် ပတဲပယီၤန့ၣ် အဟံးန့ၢ်ဝဲဒၣ်ရၢၢ်ခၢၣ်တၢ်ဆဲးတၢ်လၤ ဒီးပယီၤန့ၣ်ဟံးန့ၢ်ဝဲဒၣ် ရၢၢ်ခၢၣ် ခီပညီမ့ၢ်ဒၣ်ရၢၢ်ခၢၣ်အပှၤဟးဖျိးလီၤမ့ၢ်နီၤ. မ့ၢ်ဝဲဒၣ်ရၢၢ်ခၢၣ်အပှၤလီၤ. ပှၤထီၣ်ဆှံသ့ၣ်တဖၣ် အဃိသတးန့ၣ်န့ၣ် အဝဲစံးဝဲဒၣ်လၢ တၢ်လၢအဝဲတဲဆိဃာ်မ့ၢ်နီၤ တၢ်လၢရၢၢ်ခၢၣ်ကီၢ်န့ၣ် ကျိမ့ၢ်ပိၢ်ထီၣ်ဘၣ်ဖုးတဘျီန့ၣ် လၢအဝဲန့ၣ်န့ၣ် ပထဝီနိုင်ငံရေးအရမ့ၢ်နီၤ ခီပညီန့ၣ် လၢအဝဲန့ၣ်န့ၣ် ဟီၣ်ခိၣ်ဂီၤအတၢ်အိၣ်သး ဟီၣ်ခိၣ်ဂီၤအတၢ်အိၣ်ဆၢထၢၣ်န့ၣ် ဘၣ်သ့ၣ်သ့ၣ်လၢကဆီတလဲသးန့ၣ် ကသ့မ့ၢ်နီၤ. အဃိသတးန့ၣ်ဒီး အဝဲန့ၣ်န့ၣ် ထီဘိန့ၣ်ပ့ဝဲဒၣ်လီၤ. ဒီးတကးဒံးဘၣ်န့ၣ် ဖဲလၢ ဒ်သိးသုးကျၢၤထိမ့ၢ်န့ၣ်န့ၣ် တၢ်ဒုးတၢ်ယၤကျိတသီၣ်ဝဲဒၣ်အနံၣ်ပှဲၤန့ၣ်န့ၣ် ပှၤကညီဖှီၣ်လီၤယာ်လီၤလီၤ. ဒီးတုၤဒၣ်လဲာ်လၢ ပှၤလၢအကဲဝဲဒၣ်ရၢၢ်ခၢၣ်သုးလၢညါန့ၣ် အါကတၢၢ်န့ၣ် အဝဲန့ၣ်န့ၣ် မ့ၢ်ဒၣ် ပှၤလၢကဲရၢၢ်ခၢၣ်သုးန့ၣ် အါကတၢၢ်န့ၣ်မ့ၢ်ဝဲဒၣ် ပကတဲလၢမ့ၢ်ဝဲဒၣ် ပှၤကဲဝဲဒၣ်ပယီၤသုးအါကတၢၢ်န့ၣ်မ့ၢ်ဒၣ်ရၢၢ်ခၢၣ်လီၤမး. ဘၣ်မနုၤန့ၣ် အဝဲသ့ၣ်တဖၣ်န့ၣ် အကျိာ်လီၤဆီ လိာ်အသးတဒိၣ်ဘၣ်မ့ၢ်နီၤ. အဃိသတးန့ၣ်ဒီး အဝဲ ဖံးသကိးမၤသကိးအတုၤလၢ ခဲအံၤဒၣ်လဲာ်န့ၣ် အဝဲပှၤကဲရၢၢ်ခၢၣ်သုးန့ၣ် ဖဲမဟါလၢ ဖးပိာ်န့ၣ်ဟဲသံတဂၤမး ပှၤဖီၣ်န့ၢ်ဝဲဒၣ် အဝဲန့ၣ်ပှၤမၤန့ၢ်ဒၣ်အမးပိာ်တ့ၢ်တၢ်မနုၤမ့ၢ်နီၤ. နာ်က့ဟီန့ၣ်န့ၣ် ထဲတမံၤဟီန့ၣ် အဝဲသ့ၣ်တဖၣ်ကဲဝဲအသုးဘၣ်ဆၣ်သနာ်က့ ဆၢကတီၢ်ခဲအံၤန့ၣ် လၢသုးကျၢၤထိမ့ၢ်န့ၣ် အတၢ်တီခိၣ်ရိၣ်မဲ အဃိသတးန့ၣ်ဒီး အဝဲ က့ၤ ဖိမံၤဖိဘဲက့ၤဒီး အဝဲက့ၤမၤသကိးကဒါန့ၣ် ပကထံၣ်ဘၣ်လၢတၢ်ဒိၣ်ထီၣ်ထီထီၣ်န့ၣ် အိၣ်ဝဲဒၣ်အါမး လၢတၢ်ဂ့ၢ်အဃိသတးန့ၣ်န့ၣ် အဝဲပတဲပှၤသ့ပှၤဘၣ်သ့ၣ်တဖၣ်န့ၣ် က့ၤသိၣ်ထီၣ်က့ၤဝဲန့ၣ်မ့ၢ်နီၤ. အဃိသတးန့ၣ် မ့ၢ်ကွၢ်လၢရၢၢ်ခၢၣ်န့ၣ် ပယီၤန့ၣ် အတၢ်လိၣ်အီၤန့ၣ် ဆါတဆံးဘၣ်မ့ၢ်နီၤ. ဆါတဆံးလၢမနုၤအဃိလဲၣ်န့ၣ် ဒ်သိးပတဲမုၢ်ကွၢ်အသိးန့ၣ် အဝဲတဲဝဲဒၣ်လၢ ကိးဝဲဒၣ်ဒ်သိးပှၤကညီလီၤမး. နာ်က့ပှၤကညီခီန့ၣ် မ့ၢ်တတီၢ်ကလိလဲၣ်န့ၣ် ဒုးဒံးတၢ်မၤမၤတအိၣ်ဒံးမး. ရၢၢ်ခၢၣ်န့ၣ် အနံၣ်ပှဲၤနၤကတီၢ်ပူၤန့ၣ် ဘၣ်အိၣ်လၢပှၤထံပှၤကီၢ် ဘၣ်လီၤမုၢ်ပြံပြါဒီးဘၣ်ဝဲ ဃ့ၢ်မှံဟးဖျိးဘၣ် ဟးဂူာ်ဟးဂီၤဘၣ် ပကတဲလၢ ဘၣ်ဒိဘၣ်ထံးဘၣ် ခီပညီဘၣ်သံဘၣ်ပှၢ် ဒီဒူၣ်ဒီထၢမးနီၤ. အဃိသတးန့ၣ်ဒီး ဘၣ်ကဲကုၢ်ကဲဃာ်. နာ်က့ခဲအံၤဒုး အဝဲဝံၤဒီးအသးန့ၣ် ကယီကယီလံ. အဃိသတးန့ၣ်ဒီး မ့ၢ်မ့ၢ်တၢ်တခါလၢ တၢ်ဆီၣ်တံၢ်ဒ်ဒိၣ်န့ၣ် တၢ်ပာ်သူၣ်ပာ်သးဒီးတၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် နထူၣ်ဖျဲးဒီးသ့လီၤ. ရၢၢ်ခၢၣ်အခိၣ်နၢ်န့ၣ် ခီဖျိလၢကဲဝဲဒၣ်ပှၤသူၣ်ဘၣ်သးစၢ် ခံပၤတပၤန့ၣ် အဝဲန့ၣ်န့ၣ် ပှၤဖိဒံဖိသၣ် ဒီးပှၤသူၣ်ဘၣ်သးစၢ်လီၤ. ခံခါတခါန့ၣ် မ့ၢ်ဝဲဒၣ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်ထံၣ်လၢထီ ဒ်သိးယတဲမဟါန့ၣ် မၤညီမီၢ် တဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ဝဲကံပျုၢ်ကံတယူၤမၤညီမီၢ်ဒီး အဝဲန့ၣ်န့ၣ် မ့ၢ်တၢ်လၢအဘၣ်လီၤမး. တၢ်ခဲလၢာ်န့ၣ် နကွၢ်က့ၤနထံနကီၢ် နပှၤကလုာ် နကွၢ်က့ၤနထံနကီၢ် တၢ်အိၣ်ဆၢထၢၣ် နကွၢ်က့ၤနလီၢ်ကဝီၤတၢ်အိၣ်ဆၢထၢၣ်န့ၣ် ပှၤလၢအသ့ၣ်ညါကတၢၢ်န့ၣ် မ့ၢ်ဒၣ်နကစၢ်လီၤ. နကဆၢတ့ၢ်အီၤခဲလၢာ်ခဲဆ့ဒီး တမ့ၢ်တၢ်လၢတၢ်ခွဲးတၢ်ယာ်အိၣ်ဒီးနၤဘၣ်မးနီၤ. အဃိသတးန့ၣ်ဒီး ပကသူၣ်ထီၣ် ပကစၢ်ကီၢ်တၢ်ပၢလီၤသး မးတနံၤဒ်ပကလဲၤသူၣ်အီၤဒီဘ့ၣ်လၢကီၢ်ပယီၤကီၢ်စၢဖှိၣ်. အဃိသတးန့ၣ်ဒီး ဒ်သိးရၢၢ်ခၢၣ်န့ၣ် ရကံတၢ်လါစ့ၣ် အတၢ်ရှဲ အဝဲန့ၣ်ဒီး ခီပညီဒီး တခါလီၤလၢရၢၢ်ခၢၣ်ဖိအဂီၢ်လီၤ. အဂၤဒုးလၢကီၢ်ပယီၤအဂီၢ်ဒီး ပှၤကစၢ်ဒၣ်ဝဲ ပှၤကစၢ်ကဝံ ပှၤကစၢ်ဒၣ်ဝဲ ပှၤကစၢ်ကမၤဒီး အဝဲန့ၣ်ကမ့ၢ်တၢ်လၢအရှဲအပျီတခါ. အဃိသတးန့ၣ်ဒီး နမ့ၢ်တမၤရှဲမၤပျီဘၣ်ဖဲလၢနကစၢ်အဂီၢ်ဒီး နကမၤဃုာ်ဒီးပှၤဂၤအဂီၢ်န့ၣ် ကဲနမၤမ့ၢ်တန့ၢ်လီၤန့ၣ် ကဲတၢ်လၢအလီၤမဲာ်ဆှးဒီး ကဲတၢ်လၢအလီၤဟီၣ်စၢ် ကဲတၢ်လၢအလီၤနံၤလီၤအ့ဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်လၢ တၢ်ကစီၣ်န့ၣ်ဟးထီၣ်ဝဲဒၣ်ဖဲမဟါတနံၤလီၤ. အဝဲပယီၤအသုး ပယီၤအသုး လၢအကလဲၤလိာ်ဝဲဒၣ်စ့ၢ်ကီးလၢအါသ့ၣ်တဖၣ်န့ၣ် ပိာ်ထီၣ်လိာ်အခံ ဒီးလဲၤဝဲဒၣ် ကါဒုးပကတဲဖးအါညါ ဘၣ်ဆၣ်သနာ်က့န့ၣ် ရၢၢ်ခၢၣ်အပှၤန့ၣ်သ့ၣ်ညါဆိဝဲဒၣ်တၢ်ဂ့ၢ်တၢ်ကျိၤအဝဲန့ၣ် ဒီးအဝဲန့ၣ်န့ၣ် ခိးလီၤဝဲဒၣ် အခိၣ် ကၠၢ်ကၠၢ်နးနးဒီးဖဲန့ၣ်အခါန့ၣ် ခးဝဲဒၣ်ဒီး ပကတဲလဲၣ် ခးဝဲဒၣ်ဒီးအဝဲန့ၣ် ကါရၢၢ်ခၢၣ် ခးဝဲဒၣ်ပယီၤကါန့ၣ် ဟးဂီၤဝဲဒၣ်အခိၣ် 20 န့ၣ်လီၤ. ဒီးအပှၤဟီဒုးသံထဲလဲၣ်တထဲလဲၣ်ဟီဒုးတကွဲးဖျါဒံးဝဲဘၣ်. ဒီးတကးဒံးဘၣ်န့ၣ် တၢ်ဖိတၢ်လံၤတၢ်ပီးတၢ်လီလၢအမၤန့ၢ်ဝဲသ့ၣ်တဖၣ်န့ၣ် ထဲလဲၣ်န့ၢ်ဆံးအါလဲၣ်န့ၢ်ပှံၤခါလဲၣ်ဒုး အဝဲရၢၢ်ခၢၣ်ဟီဒုးတထုးထီၣ်ပာ်ဖျါဒံးဝဲဘၣ်န့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးတဲပာ်ဖျါထီၣ်န့ၣ်လီၤ. ဒီးဆူမဲာ်ညါတခါန့ၣ် ခဲအံၤန့ၣ် အဝဲပယီၤအသုးလၢအသီသ့ၣ်တဖၣ် လၢအထီၣ်ဝဲဒၣ်တၢ်မၤလိဖဲ အဝဲန့ၣ်ပသံၣ် သၣ်ဘီဖဲန့ၣ် ထီၣ်ဝဲဒၣ်တၢ်ဖဲန့ၣ်န့ၣ် ပထံၣ်ဘၣ်လၢဆၢကတီၢ်ခဲအံၤန့ၣ် အဝဲတုၤလၢအကဖျိအီၤတၢ်မၤလိတဘျီဃီန့ၣ် ပှၤကဘၣ်ဆှၢအီၤဆူ အဝဲရၢၢ်ခၢၣ်ကီၢ်ဒီးပှၤကဘၣ်ဆှၢအီၤဆူ အဝဲန့ၣ်ကဆ့ၣ်ကီၢ် ပှၤကဘၣ်ဆှၢအီၤဆူ ပှၤကညီကီၢ်ဆူ ယိၤကီၢ်ဆူကရံၣ်နံၤကီၢ်သ့ၣ်တဖၣ်အါမးန့ၣ်လီၤ. လၢ ပှၤကထီၣ်ဆှၢအီၤဒ်န့ၣ်အဃိန့ၣ် အဝဲခဲအံၤန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ခဲအံၤန့ၣ် အဝဲန့ၣ်စံၣ်ဖျိးဝဲဒၣ်အါမး လီၤဆီဒၣ်တၢ်သိလၢထံတၢ်စွ့ အဟီၣ်ကဝီၤသ့ၣ်တဖၣ်န့ၣ် အဝဲဆှၢစ့ၢ်ကီးဝဲန့ၣ် မဟါကိၣ်န့ၣ် ဆှၢစ့ၢ်ကီးဝဲဒၣ် ပကတဲသုးရ့ၣ်န့ၣ် တဘ့ၣ်ခံဘ့ၣ်သၢဘ့ၣ် ဒီးတၢ်ပျိအါတက့ၢ်လၢပှၤဖိသၣ်လီၤ. ဒီးပှၤလၢ ပကတဲလၢအစံၣ်လီၤသီတၢ်မၤလိသ့ၣ်တဖၣ် တလဲၤခီဖျိဘၣ်တၢ်ဒုးတၢ်ယၤဘၣ်. အဃိသတးန့ၣ် အဝဲသ့ၣ်တဖၣ်န့ၣ် ဘၣ်သံ ဒီးအဝဲန့ၣ်န့ၣ် ပှၤလၢအအိၣ်တ့ၢ်ဒံးသ့ၣ်တဖၣ်န့ၣ် ဘၣ်ထုး ဘၣ်စံၣ်ဖျိးကွံာ်ဝဲဒၣ် ဒီးပကတဲတုၤလၢထီၣ်တၢ်မၤလိပျၢ်တဘျီဃီန့ၣ် ဘၣ်စံၣ်ဖျိးဝဲဒၣ် တနီၤနီၤန့ၣ် စံၣ်ဖျိးတကးဒံးဘၣ်န့ၣ် ပ့တံၢ်ဂၤဟံၣ်ဃီ ဒ်သိးလၢအဝဲန့ၣ်န့ၣ် ပှၤသုတဟဲဖီၣ်လၢအမိၢ်ပၢ်တဂ့ၤအဂီၢ်န့ၣ် အဝဲဘၣ်ပ့တံၢ်ဂၤဟံၣ်ဃီ ပ့တံၢ်ဂၤဟံၣ်ဃီဝံၤန့ၣ် ဘၣ်သ့ၣ်သ့ၣ်တနီၤနီၤဒုးကစံၣ်နုာ်ဆူ ရၢၢ်ခၢၣ်ကျါ ကစံၣ်နုာ်ဆူအဝဲန့ၣ် ပကတဲလဲၣ် ကစံၣ်နုာ်ဆူအဝဲန့ၣ် PDF ကျါဒုးတသ့ၣ်ညါအီၤမ့ၢ်နီၤ အဝဲန့ၣ်ပှၤစံၣ်ဃီဒုးဖးအါလံ အဝဲန့ၣ်မ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါထီၣ်န့ၣ်လီၤ. ဒ်န့ၣ်အသိးလီၤ လၢတဂီၤညါခီဒုး ယအဲၣ်ဒိးဒုးသ့ၣ်ညါဘၣ်ယသုတၢ်ပှဲၤန့ၣ် ဒီးဆူမဲာ်ညါန့ၣ်တယံာ်ဘၣ် ဒီးပဆၢမုၢ်လၢ်လၢပကနၢ်ဟူဘၣ်စ့ၢ်ကီး တၢ်ကစီၣ်လၢအမုာ်ကဒီးအသီတယုၢ်န့ၣ်လီၤ. တနံၤညါအံၤဒုးပနၢ်ဟူဘၣ်လၢမၤနၢၤပျီန့ၣ် လၢညါန့ၣ် မိၢ်ပၢ်အါဂၤ ကညီဖိအါဂၤ မဲာ်ထံမလီၤဘၣ်ဆၣ်သနာ်က့ ယဆၢမုၢ်လၢ်လၢတနံၤညါအံၤန့ၣ် အမ့ၢ်ကနံၤကမှံထီၣ်က့ၤ ဒီး အဝဲန့ၣ်ယတၢ်မုၢ်လၢ်လီၤ. တၢ်တခါလၢအမ့မ့ၢ်ပတၢ်န့ၣ် အလီၤမၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ မုၢ်တနံၤန့ၣ်ကဲထီၣ်က့ၤ ပတၢ်လီၤန့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ်ဒီး ကျဲးစၢးလၢအဂ့ၤကတၢၢ်ဟ့ၣ်ဂံၢ်ဘါလိာ်ပသး အဝဲန့ၣ်ဒီး တဂၤလၢအလီၢ်ကျဲကသံၣ်သရၣ်လၢအလီၢ် သုးမုၢ်ဒိၣ်လၢအလီၢ် ခိၣ်နၢ်လၢအလီၢ် ကမျၢၢ်ဖိလၢအလီၢ် လီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤန့ၣ် ပမ့ၢ်မၤသကိးတၢ်မ့ၢ်ပာ်ဂံၢ်ပာ်ဘါလိာ်ပသး ဒီးပမ့ၢ် တတဲဆူးတဲဆါလိာ်ပသးန့ၣ် ကမ့ၢ်ဒၣ်တၢ်ဂံၢ်တၢ်ဘါလၢပပှၤကလုာ်အဂီၢ်လၢဆူမဲာ်ညါလီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ လၢနံၣ်ထီၣ်သီဒီးခရံာ်အိၣ်ဖျဲၣ်န့ၣ်တက့ၢ်. တၢ်ဘျုး.